ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးနီၤ, ဖဲမဟါတနံၤဒီး ပလဲၤဟ့ၣ်လီၤ တၢ်ဖိတၢ်လံၤ ဘုဘ့ၣ်ဘုသး လၢပှၤလၢအဖှီၣ်အယာ်သ့ၣ်တဖၣ်အအိၣ် သဝီခံဖျၢၣ်, တိခိၣ်တဖျၢၣ်န့ၣ် ဘီနီၢ်ကျိ, ခံဖျၢၣ်တဖျၢၣ်န့ၣ် မဲၢ်လးမူကျိ ပလဲၤနီၤန့ၢ်ခံဖျၢၣ်, ဒီးဝံၤန့ၣ် ပဆိကမိၣ်သးလၢတနံၤညါအံၤ ယၤဒီးနၤယိၣ်ကီၢ်ဘီတီ ဒီးအပှၤနီၣ်ကါ ဒီးပှၤမၤသကိးတၢ်တဂၤခံဂၤ, ပတီၢ်ပာ်လၢတနံၤညါအံၤ ဆိကမိၣ်သးလၢပကမၤဝံၤက့ၤ ပတၢ်မၤတထံၣ်, အိၣ်တ့ၢ်က့ၤဒီးဃုဖျၢၣ်န့ၣ် ပဆိကမိၣ်သးလၢပှၤဖှီၣ်ပှၤယာ်န့ၣ်အိၣ်လံ, အိၣ်က့ၤဒၣ်တၢ်လၢပကဘၣ်လဲၤဒိအဒၢးအဂီၢ်, ဝံၤဘျီန့ၣ်ဒီး ပကဟဲက့ၤတီၣ်ဖျါထီၣ်ဆိ, ဒုးသ့ၣ်ညါဆိဒီပုၢ်ဒီဝဲၢ်သ့ၣ်တဖၣ် လၢဟံၣ်တဖျၢၣ်အံၤန့ၣ် ပကလဲၤဟ့ၣ်လီၤအီၤတၢ်မၤစၢၤ တိခိၣ်န့ၣ် ပတီၢ်ပာ်ဒ်န့ၣ်, ဘၣ်ဆၣ်သနာ်က့ဒီး လၢခံန့ၣ် ပတၢ်တီၢ်ပာ်န့ၣ် တကဲထီၣ်သးဘၣ်. ဘၣ်မနုၤအဃိသတးလဲၣ်န့ၣ် ခဲခါအံၤန့ၣ် လၢယိၤကီၢ်န့ၣ် အဘူးလိာ်သးဒီးပှၤခီၣ်ရံသးသ့ၣ်တဖၣ် ကဘၣ်နုာ်လီၤလၢတၢ်ဃုထၢအဆၢကတီၢ်ဘူးထီၣ်လံ. တၢ်ဃုထၢန့ၣ် ကစးထီၣ်ဝဲဒၣ်ဖဲတၢ်တလါညါအံၤ 24 သီ အဃိသတးန့ၣ်ဒီး ပမ့ၢ်ဟးထီၣ်ဟးလီၤယဲန့ၣ်န့ၣ် ပှၤဘၣ်ယိၣ်ဝဲဒၣ်မ့ၢ်နီၤ, ဘၣ်ယိၣ်ဝဲဒၣ်လၢ ကကဲဘၣ်ဖုးတၢ် ပကတဲကလဲၣ်လဲၣ် ဟးဃု ပှၤဂၤအတၢ်မၤစၢၤလၢကဃုထၢပှၤ ကကန့ၣ်မ့ၢ်နီၤ, ခီဖျိလၢပလဲၤနီၤလီၤ ဘုဘ့ၣ်ဘုသး အနီၢ်ကီၢ်န့ၣ် ပတၢ်န့ၣ် တဘၣ်ထွဲလိာ်သးဒီးတၢ်ဂ့ၢ်တၢ်ကျိၤတခါန့ၣ် နီတစဲးဘၣ်. ခီဖျိလၢပနါယိၣ်အီဘီတီန့ၣ် အဝဲမ့ၢ်ပှၤတဂၤလၢပကတဲတ့ၢ်မး ကဘၣ်အိၣ်လၢတၢ်ခၢၣ်သး, ကဘၣ်အိၣ်လၢတၢ်ခၢၣ်သး, အဃိသတးဒီးန့ၣ်ဒီး အဝဲမ့ၢ်ဟူးထီၣ်ဟူးလီၤန့ၣ် ခဲခါအံၤပှၤကွၢ်ခီၣ်ခါ, ဘၣ်မနုၤအဃိသတးလဲၣ်န့ၣ်ဒီး ပမ့ၢ်တဲလၢတၢ်ကတိၤလၢာ်န့ၣ်ဒီး ယၤယဘၣ်ဆၢသၢအီၣ်လီၤ ခဲခါအံၤန့ၣ် တၢ်ယဲယကါတအိၣ်ဘၣ်မ့ၢ်နီၤ, ယ pick up တအိၣ်ဘၣ် အဃိယဘၣ်ဆၢသၢအီၣ်ဒီး အဝဲသနာ်က့ဒီး အအိၣ်စ့ၢ်ကီးဒီးပကတဲတ့ၢ်မးလၢအတၢ်ကီတၢ်ခဲကကန့ၣ် အဃိဒီးပဘၣ်နၢ်ပၢၢ်ကၠီ, အဝဲမ့ၢ်ဟးထီၣ်ဟးလီၤန့ၣ်ဒီး ဟးတီဘုဘ့ၣ်ဘုသးန့ၣ် အခီပညီတမ့ၢ်အကစၢ်ဘုဘ့ၣ်ဘုသးဘၣ်, တမ့ၢ်အတၢ်ဖံးတၢ်မၤဘၣ်, ကဲယတၢ်ဖံးတၢ်မၤ, ဘၣ်ဆၣ်ဒီး ပှၤအါဂၤကထံၣ်လၢ ပကတဲဒ်လဲၣ်ဃီလဲၣ်လၢအဝဲ တအိၣ်လၢတၢ်ခၢၣ်သးဘၣ်, အဲၣ်လၢန့ၢ်ပာ်ဒိၣ် အဲၣ်လၢန့ၢ်ပာ်ဆံးကကန့ၣ်မ့ၢ်နီၤ, အဃိန့ၣ်ဒီး တဲဝဲဒၣ်ဆိကတီၢ်ဆိဘၣ်စၢၤ ဆိကတီၢ်ဆိဘၣ်စၢၤတၢ်ဟးနီၤဘုဘ့ၣ်ဘုသးတဘျီညါအံၤ, ဒီးခီတလၢပှၤခီၣ်ရံသးမ့ၢ်ဝံၤမး, 24 သီမ့ၢ်ဝံၤမး, အလီၢ်ခံ, 24 သီအလီၢ်ခံမ့ၢ်ဝံၤမးဒီး မ့ၢ်အဲၣ်ဒိးစးထီၣ်က့ၤဒီး စးထီၣ်ကဒါဒီးတဲဝဲဒၣ်, မ့မ့ၢ်လၢပှၤဖှီၣ်ပှၤနးလၢပကဘၣ်မၤစၢၤန့ၣ် ဒၢးအိၣ်တ့ၢ်ဒံးဃုဖျၢၣ်ဒံး ဒၢးအိၣ်ဒံးဃုဖျၢၣ်ဒံး အဃိသတးဒီးန့ၣ်ဒီး ပဆိကမိၣ်သးလၢပကမၤညီလၢ အဝဲတၢ်ဃုထၢဝံၤအလီၢ်ခံ, ဝံၤဘျီန့ၣ်ဒီး လၢပလဲၤအိၣ်သကိးပှၤသုးဖိဝံၤအလီၢ်ခံ, တသီအခံသီဧါ, ပကမၤက့ၤလၢအဝံၤခဲလၢာ်တပျၢ်ဃီ ပှၤဒၢးန့ၣ်အိၣ်ပာ်စၢၤလံ, အိၣ်က့ၤလၢလဲၤဒိတၢ်ဂီၤလီၤ မဟါန့ၣ် ယလဲၤဟ့ၣ်လီၤတၢ်ဝံၤ ယဟဲက့ၤလၢကျဲန့ၣ် ယလဲၤဒိပှၤဒၢးဝံၤတဖျၢၣ်လံက့ၤ, အနီၢ်ကီၢ်န့ၣ် ယလဲၤမၢလီၤဃာ်နီၢ်ဆိမူးမူးနီၢ်နီၢ်လၢယတဲအီၤလၢတဂီၤညါအံၤ, ယကလဲၤဟ့ၣ်လီၤဘုဘ့ၣ်ဘုသး ဘၣ်ဆၣ်သနာ်က့ဒီး တၢ်ဆီတလဲသးအိၣ်ထီၣ်, အဃိသတးန့ၣ်ဒီး အဝဲတလဲၤဟ့ၣ်လီၤဘၣ်လၢၤဘၣ်, ကဘၣ်ခိးလၢတၢ်ရ့မ့ၢ်ဝံၤမး ဒီးခိးလၢ 25 သီအလီၢ်ခံမး, 25 သီန့ၣ် ပလဲၤလၢ အဝဲပှၤသုးဖိအိၣ်, အဃိသတးန့ၣ်ဒီး တဲကျၢၤဆိဘၣ် ပှၤလၢအမၤစၢၤတၢ်မၤဘူၣ်သ့ၣ်တဖၣ် လၢကလဲၤဟ့ၣ်လီၤ ပှၤဖှီၣ်ပှၤယာ် ပှၤလၢအလိၣ်တၢ်မၤစၢၤသ့ၣ်တဖၣ်န့ၣ်ဒီး ယဆိကမိၣ်သးလၢ ပှၤဟ့ၣ်က့ၤအကစၢ်ဒုးကအိၣ်ခိးကွၢ်လၢ်ဝဲဒၣ်ဒၣ်ဃီ, မ့ၢ်အမံၤကဖျါထီၣ်ဆံးယလဲၣ်, ဘၣ်ဆၣ်သနာ်က့ဒီး တဘၣ်နီတမံၤဘၣ်နီၤ, အိၣ်ခိးကယီကယီ, က့န့ၣ်အိၣ်ဒၣ်တၢ်လီၤ လၢက့ဒၢပူၤအံၤ ယပာ်ကးထီဘိလီၤ, ယဟးထီၣ်ဟးလီၤန့ၣ် ယဟးကၠီၤဒီးတၢ်တဖျၢၣ်အံၤလီၤတၢ် ပကဘၣ်လဲၤပှ့ၤဘုသးဒီး ကဘၣ်ပာ်ဝဲဒီးက့ၤ အဝဲန့ၣ် ဘိးဘၣ်သ့ၣ်ညါဆိဘၣ်စၢၤဒီပုၢ်ဒီဝဲၢ် တၢ်ဂ့ၢ်တခါ, ခံခါတခါန့ၣ် သုးရ့ၣ် 101 လၢယတဲလီၤထီဘူၣ်ထီဘိန့ၣ် မဟါတနံၤန့ၣ် သကိးပှၤသုးဖိ လၢအအိၣ်လၢတၢ်ကိးပူၤတဂၤ တဲဝဲဒၣ်လၢ မၢတဲဖျါမ့ၢ်လီၤလဲအါထီၣ်တစဲးဖိ သုးရ့ၣ် 101 သုးဒ့သၢ လၢပကလဲၤန့ၣ်အီၤ အါထီၣ်တခါကိးဒၣ်လၢသုးဒ့သၢ အမံၤနီၤ တမ့ၢ်လၢတၢ်လီၢ်အါထီၣ်တမ့ၢ်ဘၣ်, ပကလဲၤတၢ်လီၢ်န့ၣ် သုးရ့ၣ် 101 သုးဒ့သၢအတၢ်လီၢ်န့ၣ်လီၤ. တဲဝဲဒၣ်မ့ၢ်အသုးဒ့န့ၣ် မ့ၢ်အိၣ်ဘၣ်ယၤသၢဘ့ၣ်ဧါ, တၢ်မ့ၢ်တၢ်န့ၣ် ပလဲၤန့ၣ် ပကလဲၤလၢသုးဒ့သၢတဘ့ၣ်, သုးဒ့သၢ, သုးရ့ၣ် 101 သုးဒ့သၢ အတၢ်လီၢ်, အဃိသတးဒီးအဝဲန့ၣ်ဒီး အဝဲကဖျါရှဲထီၣ်တစဲးဖိ, ပမ့ၢ်တဲလၢသုးရ့ၣ်န့ၣ်ဒီး ခီပညီ အတကွီၣ်လဲတလၢမ့ၢ်နီၤ, အတကွီၣ်လဲတလၢအဃိသတးဒီးန့ၣ်ဒီး အနီၢ်ကီၢ်န့ၣ် ပကလဲၤလၢအဝဲသုးဒ့သၢ တၢ်တဘျီညါအံၤ ပကလဲၤအိၣ်သကိးပှၤသုးဖိဖဲန့ၣ် ကအိၣ်အနီၣ်ဂံၢ် 30, ကအိၣ်ဝဲဒၣ်အနီၣ်ဂံၢ် 30 အဃိသတးဒီးန့ၣ်ဒီး မဟါန့ၣ် အလဲၤပှ့ၤကသံၣ်ကသီတနီၤလံ, လၢကသံၣ်လိၤတကံယီၢ်တကး ကသံၣ်ညါဂၢၢ်ခိၣ်ဆါ ကသံၣ်သ့ၣ်တဖၣ်န့ၣ် ဘၣ်တဘၣ်ဒီး ပလဲၤအိၣ်သကိးပပှၤသုးဖိတဘျီညါအံၤဒီး တၢ်ဆိးက့မံနီၤ တၢ်လိၤတကံယီၢ်တကး တၢ်ခိၣ်တယူၤနၢ်တခံး မဒုမတၤမ့ၢ်အိၣ်ဒီး ဆိကမိၣ်ဒၣ်လၢ ပကလဲၤကၠီၤန့ၢ်အီၤဒီးကသံၣ်ကသီတနီၤ မ့ၢ်တအိၣ်ဘၣ်ဃီဒီး တဘၣ်နီတမံၤဘၣ် ပကလဲၤပာ်တဲန့ၢ်က့ၤအသုဝဲသ့ၣ်တဖၣ်, အဝဲန့ၣ်ပတၢ်ရဲၣ်တၢ်ကျဲၤ အိၣ်ဝဲဒၣ်ဒ်န့ၣ်လီၤ. ဒီးတဂီၤညါအံၤဒီး ယပာ်ဖျါထီၣ် အိၣ်ဝဲဒၣ်ခံခါအံၤလီၤ. တၢတခါန့ၣ်ဒီး ပကသုးကွံာ်တၢ်ဆၢကတီၢ်လၢပကလဲၤဟ့ၣ်လီၤပှၤဟုသးလၢပှၤဖှီၣ်ပှၤယာ်အဂီၢ်န့ၣ် လၢတၢ်ရ့မဲ တၢ်ဆွံမဲ တၢ်ခီၣ်ရ့သးဝံၤအလီၢ်ခံ ဝံၤဘျီန့ၣ်ဒီး ခံခါတခါဃီန့ၣ် တၢ်လီၢ်လၢပကလဲၤအိၣ်သကိးပှၤသုးဖိန့ၣ် မ့ၢ်ဒၣ်သုးရ့ၣ် 101 သုးဒ့သၢအတၢ်လီၢ်န့ၣ်လီၤ. တဂီၤညါအံၤ ဒုးသ့ၣ်ညါဆိပာ်စၢၤဒီပုၢ်ဒီဝဲၢ်ထဲထဲအံၤလီၤ. တၢ်ဘျုးလီၤ.